ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ် ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် တဘၣ်ပာ်စံးလီၤပသးတဂ့ၤန့ၣ်လီၤ. ပူအဝဲအံၤ ဘၣ်တၢ်လဲၤဟံးန့ၢ်အီၤလၢ ပုံပြင်များ ဝေမျှရာကမ္ဘာ အ Facebook page အပူၤ, ဒီးပူအဝဲအံၤ ဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်တဲဝဲဒၣ်တဘျီန့ၣ် ပှၤအိၣ်ဝဲတဂၤ, ဖဲအဝဲဟးလၢကျဲပူၤအဖၢမုၢ်, အဝဲထံၣ်ဝဲဒၣ်ကဆီ, ဒီးဆၢထၢၣ်အိၣ်ပတုာ်ဝဲတဘျီဃီန့ၣ်လီၤ. ကဆီအဝဲန့ၣ်ဘၣ်တၢ်စၢဃာ်အစုလၢပျံၤ, ဒီးပျံၤအဝဲန့ၣ်ဘၣ်တၢ်တီၣ်တံၢ်အီၤလၢဟီၣ်ခိၣ်လိၤန့ၣ်လီၤ. တၢ်စံးဝဲဒၣ် ဖဲပှၤတဂၤန့ၣ်ထံၣ်တၢ်ဒ်န့ၣ်ဒီး အဝဲဖုးဘၣ်အသး, ဒီးဆိကမိၣ်ထီၣ်ဝဲဒၣ် တၢ်သးသမူအိၣ်လၢအဖးဒိၣ် ကဆီအံၤ ဘၣ်တၢ်စၢဃာ်အီၤလၢပျံၤအဆံးဆံးဖိလီၤ. ဘၣ်မနုၤလၢအတဃ့ၢ်ထူၣ်ဖျဲးကွံာ်လဲၣ်. ပျံၤအဝဲန့ၣ်တမ့ၢ်ပျံၤထးဘၣ်, တမ့ၢ်တၢ်ဒုးဃာ်အီၤလၢဟံၣ်ထးအပူၤစ့ၢ်ဘၣ်. အဝဲဃ့ၢ်ထူၣ်ဖျဲးအသးသ့ၣ်ညီကဒါလီၤ. ဘၣ်မနုၤလၢအတဃ့ၢ်ထူၣ်ဖျဲးအသးန့ၣ်လဲၣ်န့ၣ် အဝဲဆိကမိၣ်ဝဲဒၣ်တဂၤန့ၣ်လီၤ. ဒ်န့ၣ်ဒီးအဝဲသံကွၢ်ဝဲဒၣ်ပှၤကွၢ်ကဆီလၢအအိၣ်ဘူးဖဲန့ၣ်လီၤ. ဟဲဝဲပှၤကွၢ်ကဆီ, တၢ်သးသမူအိၣ်လၢအမ့ၢ်ဝဲဒၣ်ကဆီန့ၣ် အဂံၢ်ဆူၣ်မးလီၤ. တၢ်စၢဃာ်အီၤလၢပျံၤဆံးဆံးဖိလီၤ. ဘၣ်မနုၤအတဃ့ၢ်လဲၣ်. နတဘၣ်ယိၣ်လၢအကဂဲၤပျုၢ်ဧါ. ပျံၤနာ်သက့တမ့ၢ်ပျံၤထးဘၣ်, အကိာ်ပူၤစ့ၢ်ကီးပၢ်လီၤ. ပှၤကွၢ်ကဆီန့ၣ်စံးဆၢဝဲ, မ့ၢ်လံ, ယကတဲနၢ်ပၢၢ်နၤ, ကဆီသ့ၣ်တဖၣ်အံၤ ဖဲအအိၣ်ဖျဲၣ်လီၤဒ်အမ့ၢ်ကဆီအိၣ်ဖျဲၣ်ထီသီန့ၣ် ဘၣ်တၢ်စၢဃာ်အီၤလၢပျံၤဆံးဆံးဖိအဝဲန့ၣ်လီၤ. အဝဲသ့ၣ်ကျဲးစၢးဃ့ၢ်ပူၤဖျဲးတ့ၢ်အသး, ဘၣ်ဆၣ်နာ်သက့ဃ့ၢ်ဝဲတန့ၢ်ဘၣ်. အဝဲသ့ၣ်အဂံၢ်တအိၣ်လၢပှဲၤဒံးဘၣ်. အခဲအံၤ အဝဲသ့ၣ်ဒိၣ်ထီၣ်လံနာ်သက့ ဘၣ်တၢ်စၢဃာ်အီၤလၢပျံၤအဆံးဆံးဖိအဝဲန့ၣ်လီၤ. လၢကဆီသ့ၣ်အသးပူၤန့ၣ် အဝဲသ့ၣ်ဃ့ၢ်ပူၤအသးလၢပျံၤအဝဲန့ၣ်တန့ၢ်နီတဘျီဘၣ်. အဝဲသ့ၣ်အသးအိၣ်တ့ၢ်ဃာ်ဒ်န့ၣ်လီၤ. တၢ်တဲပူအဝဲအံၤ ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးတၢ်တဲပူအံၤ အဲၣ်ဒိးဟ့ၣ်ပှၤတၢ်မၤလိဒ်အံၤ, လၢပှၤဟီၣ်ခိၣ်ဖိအတၢ်အိၣ်မူအပူၤနာ်သက့ဒ်န့ၣ်လီၤ. တဘျီခါတၢ်လၢပမၤတန့ၢ်ဘၣ်န့ၣ် ပဆိကမိၣ်လၢပတၢ်အိၣ်မူအပူၤ ပမၤတန့ၢ်နီတဘျီလၢၤဘၣ်, ဒီးပဟ့ၣ်တၢ်အဃၣ်န့ၣ်လီၤ. တၢ်အနီၢ်ကီၢ်န့ၣ် တၢ်အိၣ်မူန့ၣ်လီၤဂာ်ဒ်ပှၤထိတပှဲထိလၢပျံၤသကွီၤအပူၤန့ၣ်လီၤ. နမ့ၢ်လီၤဃံၢ်နာ်သက့ စံၣ်ညီၣ်ကွီၢ်တဆၢတဲာ်လၢနဃၣ်ဘၣ်. နမ့ၢ်တဂဲၤဆၢထၢၣ်လၢၤဘၣ်မး အဝဲကပာ်ပနီၣ်ဝဲလၢနဃၣ်လီၤ. ပမ့ၢ်ဟံးဃာ်ထဲတၢ်အဃၣ်န့ၣ် လၢပတၢ်အိၣ်မူအပူၤ ပကန့ၢ်ထဲတၢ်အဃၣ်န့ၣ် မ့ၢ်တၢ်အလီၤတံၢ်လီၤ. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး. သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ် မ်သုက like န့ၢ်ပှၤ comment န့ၢ်ပှၤ ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.